ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤ ကတဲပၠးဒီပုၢ်ဒီဝဲၢ်တၢ်ကစီၣ်ကဒီးအသီနီၤ, ဘၣ်ဃးဝဲဒၣ်လၢ တၢ်ဒုးကစီၣ်သ့ၣ်တဖၣ်န့ၣ်လီၤ. ဒီပုၢ်ဒီဝဲၢ်, တၢ်ဒုးကစီၣ်သ့ၣ်တဖၣ်လၢမ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်လၢ လီၤဆီဒၣ်တၢ်သုးက့တၢ ဒီးသုးက့လွံၢ်မ့ၢ်နီၤ, သုးက့တၢဒီးသုးက့လွံၢ်တပၤ တၢ်ဒုးဆူၣ်ထီၣ်ဝဲဒၣ်ဒိၣ်ဒိၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢန့ၣ် ပကလဲၤဝဲဒၣ်လၢ အဝဲဒၣ် တၢတၢတခါန့ၣ် ဘၣ်ထွဲဘၣ်ဃးဝဲဒၣ် ဒီးဆိကမိၣ်ဒီပုၢ်ဒီဝဲၢ်တဖၣ်ကသ့ၣ်ညါဝဲလံမ့ၢ်နီၤ, တၢ်ဖီၣ်တမူချုးဝဲဒၣ်ပယီၤသုးဃိးဂၤ, ဒီးတၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံဂၤတခါဒီး ကဘၣ်ထွဲဘၣ်ဃးဝဲလၢသုးက့တၢတၢ်ဂ့ၢ်စ့ၢ်ကီးနီၤ, တၢ်လဲၤခးပယီၤသုးတၢ်လီၢ်တတီၤဘၣ်တတီၤ လၢသုးက့တၢဟီၣ်ကဝီၤပူၤ, ဒီး ကတၢၢ်တခါန့ၣ် ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲလၢသုးက့လွံၢ်တပၤ KNDO သုးရ့ၣ်ဃုမ့ၢ်နီၤ, တနံၤညါလၢမဟါဂၤန့ၣ် အဝဲသ့ၣ်ခးပယီၤ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ်ဟီဒ်န့ၣ် အဝဲဒၣ်ယထံၣ်ဒ်ဖဲဒုးကွဲးလီၤဝဲဒီဒူၣ်ညါမ့ၢ်နီၤ, မနၤဂၤဒီးပှၤဆှၢန့ၢ်ယၤလၢ အိၣ်ယ့သနာ်က့န့ၣ် ယနုာ်လီၤဖးဝဲဒၣ်ဖဲလၢအလီၤတံၢ်ဟီဒ်န့ၣ် အဝဲအိၣ်လၢ ထၢၣ်ဆံးလဲၣ် ဖဲကွဲးလီၤဝဲဒၣ်ဒ်အံၤမ့ၢ်နီၤ, အဝဲဒၣ် လါ September ထီၣ်ဝဲဒၣ် 5 သီ 2022 အနံၣ်, ဒီးတၢ်ဂ့ၢ်အီၤတကဲထီၣ်သးလၢမဟါဂၤလါ September ထီၣ်ဝဲဒၣ် 4 သီ 2022 အနံၣ်မ့ၢ်နီၤ, ဒီးတလၢၤကီၢ်စဲၣ်လၢပသ့ၣ်ညါဝဲဒၣ် သၣ်ဖၠူစယၣ်ကီၢ်ဆၣ်မ့ၢ်နီၤ, လၢတလၢၤကီၢ်စဲၣ်အပူၤ ဒီးပသ့ၣ်ညါဝဲကလံၤသဝီ ဖဲဖဲန့ၣ်နီၤ, မီၤစိရိၤအသုးကလၢၤလၢအမ့ၢ်ဝဲဒၣ် တၢ်ဂဲၤလိသုးတၢ်မၤလိကၠိအဝဲၤလီၢ်နီၤ, လၢအအိၣ်သူၣ်လီၤသးဖဲဖဲ ယ့ကီၢ် အဝဲယ့ အဝဲဝ့ၢ်ပူၤဖဲဖဲန့ၣ်နီၤ, လၢတလၢၤကီၢ်စဲၣ်ပူၤဖဲန့ၣ်နီၤ, အပှၤသုးဖိသ့ၣ်တဖၣ်န့ၣ် ဒီးသုးရ့ၣ်ခိၣ်သ့ၣ်တဖၣ်န့ၣ် ဖဲအဝဲဟးက့ၤဆၢကတီၢ်အခါန့ၣ် ဘၣ်တၢ်ဖီၣ်အချုးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢအမ့ၢ်ကီၢ်သူလ့ၤသုးမုၢ်ဒိၣ်တကပၤန့ၣ်လီၤ. ဒီးတၢ်ဖီၣ်အဝဲသ့ၣ်ချုးန့ၣ်နီၤ, အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲ ပသ့ၣ်ညါလၢပှၤဖီၣ်အချုးန့ၣ်လၢ သုးက့တၢပှၤဖီၣ်ဝဲချုးလီၤမ့ၢ်နီၤ, ဖီၣ်ဝဲဒၣ်ချုးဖဲဖဲန့ၣ်, ဒီးဖီၣ်ဝဲချုးတၢ်ဂ့ၢ်တၢ်ကျိၤအီၤဒ်န့ၣ် ဒ်အံၤတဲဝဲဒၣ် ပယီၤသုးမီၤစိရိၤအပှၤတဖၣ်အံၤန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ အဝဲသ့ၣ်ဖဲလါ September ထီၣ်ဝဲဒၣ် 4 သီနီၤ, 2022 အနံၣ်န့ၣ်နီၤ, တဲဝဲဒၣ် ဖဲဟါလီၤခီ 2 နၣ်ရံၣ်အဆၢကတီၢ်အခါန့ၣ် အဝဲသ့ၣ်ကူကၤထီၣ်ဝဲဒၣ်ကမျၢၢ်ကူကၤ, ဒီးဟးက့ၤဝဲဒၣ်လၢကမျၢၢ်သိလ့ၣ်သ့ၣ်တဖၣ် ဒီးဖဲန့ၣ် ဘၣ်တၢ်နုာ်လီၤသ့ၣ်ညါချုးဝဲသ့ၣ်ဒီး ဘၣ်တၢ်ဖီၣ်သမံသမိးဝဲသ့ၣ် တၢ်ချုးဝဲဒၣ်ဒီး သုးတၢ်ပီးတၢ်လီဒီးသ့ၣ်တၢ်သ့ၣ်တဖၣ်သုကထံၣ်မ့ၢ်နီၤ, အပှၤသုးဖိဖဲန့ၣ် ခဲလၢာ်န့ၣ်ဃိးဂၤ, ဒီးပၣ်ဃုာ်ဝဲဒၣ်ဒီးအသုးရ့ၣ်ခိၣ်ခံတဂၤန့ၣ်လီၤ. ဒီးသုးကလၢၤလၢအအိၣ်ဆီလီၤသးဖဲယ့ဝ့ၢ်န့ၣ် လၢပသ့ၣ်ညါဘၣ်ဝဲဒၣ်လၢအယူၢ်ဒီးက့ယွၤန့ၣ် ဖဲအယူၢ်ဒီးက့ယွၤန့ၣ် အဝဲ သုးကလၢၤဖဲဖဲန့ၣ် မ့ၢ်ဝဲဒၣ် ခမရ 343 ဒီး အဝဲ ခလရ လၢအမ့ၢ်ဝဲဒၣ် 61 နီၤ, ပှၤသ့ၣ်တဖၣ်အံၤမ့ၢ်ဝဲဒၣ်တၢ်မၤခံခံအစုဒုၣ်စုတီၤဖီလာ်ခီချ့အသုးရ့ၣ်အပှၤသ့ၣ်တဖၣ်န့ၣ်လီၤ. ဒီးပှၤဃိးဂၤအံၤန့ၣ် ပသ့ၣ်ညါဘၣ်ဝဲဒၣ်လၢအလဲၤထီၣ်ဝဲဒၣ်တၢ်မၤလိကၠိလၢအမ့ၢ်ဝဲဒၣ်တၢ်တၢ်ကၢ်လၢအမ့ၢ်ဝဲ အယၤခး အကၠံကၠံမ့ၢ်နီၤ, အယၤခးအကၠံကၠံ တၢ်မၤလိမ့ၢ်နီၤ, အဝဲသ့ၣ်န့ၣ် မ့ၢ်ဝဲဒၣ်ထီၣ်ဝဲဒၣ် အဝဲသုးဂ့ၢ်ဝီ လၢပှၤကလူၤထီၣ်တၢ်လၢအဝဲစ့ၢ်ကီးသ့ၣ်တဖၣ်အခီၣ်ထံးခီၣ်ဘိဖဲန့ၣ် ဖဲထီၣ်တၢ်သိၣ်လိဝံၤဒီးဟးက့ၤအခါန့ၣ် ဘၣ်တၢ်ဖီၣ်တမူအီၤချုးန့ၣ်လီၤ. တၢ်ဖီၣ်တမူဝဲသ့ၣ် ချုးဝဲဒၣ်ဃိးဂၤဒီး ဃိးဂၤမ့ၢ်နီၤ, ပယီၤသုးဃိးဂၤန့ၣ် ပယီၤသုးမီၤစိရိၤလၢအသီတဖု လၢ သူတၢ်စုဆူၣ်ခီၣ်တကးတဖုန့ၣ် ဘၣ်တၢ်ဖီၣ်တမူချုးဝဲသ့ၣ်န့ၣ်လီၤ. ဒီးတၢ်ကစီၣ်ခံဂၤတခါန့ၣ်န့ၣ် ကတဲပၠးဒီပုၢ်ဒီဝဲၢ်လၢဘၣ်ဃးတၢ်ကဲထီၣ်ကဒီးသးလၢအဝဲဒၣ်သုးက့လွံၢ်ဟီၣ်ကဝီၤတဲဝဲဒၣ်နီၤ, လၢအမ့ၢ်ဝဲဒၣ်ဖဲ တနံၤညါအံၤ ပသ့ၣ်ညါဘၣ်စ့ၢ်ကီးလၢအဝဲဒၣ်တၢ်ကစီၣ်အါတီၤကွဲးလီၤဝဲဒၣ်လၢမ့ၢ်ဝဲဒၣ်သးလံၤခၣ်ကွဲးလီၤဝဲဒ်အံၤနီၤ, ဖဲလါ September 5 သီ 2022 အနံၣ် ကွဲးလီၤဝဲဒၣ်တဂီၤညါအံၤနီၤ, အဝဲဒၣ် တောင်ကြားအင်း ဒီး မြောက်ကြားအင်း အဘၢၣ်စၢၤဖဲဖဲန့ၣ်နီၤ, ကညီဒီကလုာ်ဂၢၤသးသုးမုၢ်ဒိၣ် ဒီးအဝဲဒၣ် ကီၢ်သူလ့ၤ အဝဲတၢ်ပၢတၢ်ဆှၢ စုဒုၣ်စုတီၤဖီလာ်လီၤမ့ၢ်နီၤ, လၢအမ့ၢ်ဝဲသုးက့လွံၢ်ဟီၣ်ကဝီၤန့ၣ် တဲဝဲဒၣ် ဖဲန့ၣ် အဂၢၤသးသုးရ့ၣ်ဃုန့ၣ် အပှၤဘၣ်ခးလိာ်သးဒီး အဝဲဒၣ်မီၤစိရိၤအသုးရ့ၣ်လၢအမ့ၢ်ဝဲဒၣ် ခလရ 12 အပှၤသ့ၣ်တဖၣ်န့ၣ်နီၤ, ဘၣ် လၢအအိၣ်ဝဲဒၣ် လၢအမ့ၢ်ဝဲဒၣ်တၢ်မၤခံခံစုဒုၣ်စုတီၤဖီလာ်န့ၣ်နီၤ, ဖဲန့ၣ် တၢ်ဒုးကဲထီၣ်ဝဲဝံၤအလီၢ်ခံန့ၣ် သ့ၣ်ညါဘၣ်ဝဲဒၣ်လၢမီၤစိရိၤအသုးတကပၤန့ၣ် အသုးဒ့ခိၣ်သံဝဲဒၣ်တဂၤ ဒီးအပှၤခံဂၤ ဒီးအဝဲဒၣ် ခဲလၢာ်ခဲဆ့သၢဂၤယါနီၤ, ဒီးအဝဲဒၣ်ဘၣ်ဒိဝဲန့ၣ်ခံဂၤသးသးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါလၢကဲထီၣ်အသးဒ်န့ၣ် ကဲထီၣ်အသးဒ်အံၤတဲဝဲဒၣ်နီၤ, သ့ၣ်ညါဘၣ်ဝဲဒၣ်လၢတဂီၤန့ၣ် အဝဲဒၣ်မီၤစိရိၤအသုးဒ့ခိၣ်စ့ၢ်ကီးဟ့ၣ်လီၤက့ၤအသးသမူ တၢ်တနံၤညါအံၤန့ၣ် တၢ်ဒုးကဲထီၣ်ဝဲဒၣ်ဖဲဂီၤခီဆၢကတီၢ် တဲဝဲဒၣ်တၢ်လီၢ်န့ၣ် လၢအမ့ၢ်ဝဲဒၣ် တဲဝဲဒၣ် ကၠိဒိကီၢ်ဆၣ်မ့ၢ်နီၤ, ကၠိဒိကီၢ်ဆၣ်လၢအမ့ၢ်ဝဲတနီၤ အဝဲဒၣ် ဘျံးဒဝဲၢ်ကီၢ်ရ့ၣ် အဝဲကၠိဒိကီၢ်ဆၣ်ဖဲန့ၣ်မ့ၢ်နီၤ, ဒီးဖဲဖဲန့ၣ်ဝံၤန့ၣ် တဲဝဲဒၣ် တၢ်ဒုးကဲထီၣ်ဝံၤဒီးဒ်န့ၣ် မုၢ်ထူၣ်အဆၢကတီၢ်န့ၣ် မီၤစိရိၤအသုးသ့ၣ်တဖၣ်န့ၣ် တဲဝဲဒၣ် တၢ်မၤခံခံအပှၤသ့ၣ်တဖၣ်န့ၣ် ဟဲအါထီၣ်ဝဲသုးဂံၢ်ဘါ 50 ဂၤ, ဒီးဟဲထီၣ်ဝဲဒၣ်ဖဲသဝီလၢအမ့ၢ်ဝဲဒၣ် ကိးဝဲဒၣ်လၢ အဝဲဒၣ် ညီကၠါအ့မ့ၢ်နီၤ ဖဲညီကၠါအ့သဝီန့ၣ် ဟဲသုးအါထီၣ်ကဒီးအသးဖဲန့ၣ် အဂၤ 50 ဒီးမီၤစိရိၤသုးသ့ၣ်တဖၣ်အံၤန့ၣ် တဲဝဲဒၣ်ခးလီၤကျိဖးဒိၣ် စးထီၣ်ခးဝဲကျိဖးဒိၣ် အဝဲ 120 မမ ဆူတၢ်လီၢ်အဂၤသ့ၣ်တဖၣ် ဒီးပှၤသုးဖိလၢအသံဒီးဘၣ်ဒိသ့ၣ်တဖၣ်အံၤန့ၣ် ပှၤလၢက့ၤတီၢ်န့ၢ်က့ၤမီၤစိရိၤန့ၣ် မ့ၢ်ဝဲဒၣ် အဝဲဒၣ် Peace Council မ့ၢ်နီၤ PC အပှၤသ့ၣ်တဖၣ်လၢမ့ၢ်ဝဲဒၣ်သုးရ့ၣ် 773 အပှၤ KNU KNLA Peace Council အပှၤလၢမ့ၢ်ဝဲသုးရ့ၣ် 773 အပှၤလၢဘၣ်တၢ်ကိးအမံၤလၢ ဘိဘံနီၤ ဘိဘံနီၤ ဘိဘံအပှၤသ့ၣ်တဖၣ်န့ၣ် က့ၤတီၢ်ဝဲဒၣ်ပယီၤသုးမီၤစိရိၤအသံအပှၤဘၣ်ဒိသ့ၣ်တဖၣ်အံၤန့ၣ်လီၤ. ဒီးပယီၤသုးမီၤစိရိၤ အဝဲဒၣ်ခးလီၤဝဲဒၣ် 120 မမ ဆူသဝီပူၤအဃိ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ဖဲလီၤဝဲဒၣ်လၢကါဖီနီၤ ကိးဝဲဒၣ်လၢကါဖီနီၤ လၢကါဖီသဝီဖဲဖဲန့ၣ်နီၤ ဘၣ်သံဘၣ်ဒိဝဲဒၣ်သီခါတပၤဒီး ကမျၢၢ်တဂၤလၢအမံၤဝဲစီၤအဲၣ်စုယံၤနီၤ စီၤအဲၣ်စုယံၤန့ၣ် ဘၣ်ဒိဝဲဒၣ်ဖဲဖဲန့ၣ်စ့ၢ်ကီးန့ၣ်လီၤ. ဘၣ်ဒိဝဲဒၣ်လၢအခီၣ်ဒုးသၣ်တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးက့လွံၢ်တၢ်ကစီၣ်တကပၤ တၢ်ဂ့ၢ်တၢ်ကျိၤန့ၣ်လီၤ. ဒီးပက့ၤကဒီးဝဲဒၣ်လၢ သုးက့တၢတၢ်ဂ့ၢ်တၢ်ကျိၤမ့ၢ်နီၤ ဒီးတနံၤညါအံၤ ပသ့ၣ်ညါဘၣ်ဝဲဒၣ်လၢ ဒူအဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်လၢအမ့ၢ်ဝဲသုးက့တၢ သုးရ့ၣ်ခံတီခိၣ်ရိၣ်မဲဝဲဒၣ်နီၤ ဒီးမနၤဂ့ၤန့ၣ် ပသ့ၣ်ညါဘၣ်လၢသုးရ့ၣ်ခံသုးရ့ၣ်ခိၣ်န့ၣ် အဝဲဆှၢန့ၢ်အတၢ်ကလုၢ်မ့ၢ်နီၤ ဆှၢန့ၢ်အတၢ်ကလုၢ် ဘၣ်ဆၣ် မ့မ့ၢ်တၢ်ဖီခိၣ်တခါဒီး ဆိကမိၣ်တလီၤလၢဖဲဒံးဘၣ် အဝဲဆှၢဆိန့ၢ်အတၢ်ကလုၢ် ဒီးတဲဝဲဒၣ်ဖဲဂီၤခီ 3 နၣ်ရံၣ်နီၤ ဖဲတနံၤညါအံၤလီၤ ဖဲလါ September ထီၣ်ဝဲဒၣ် 5 သီ 2022 အနံၤ ဂီၤခီ 3 နၣ်ရံၣ်န့ၣ် တဲဝဲဒၣ် အဝဲဒၣ် ညၣ်ယံၤကၤ ကမၣ်စဲ အဝဲခီၣ်ထံးဖဲဖဲန့ၣ်မ့ၢ်နီၤ ဖဲညၣ်ယံၤကၤ ကမၣ်စဲခီၣ်ထံးဖဲန့ၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်လၢအမ့ၢ်ဝဲဒၣ်သုးရ့ၣ်ခံ အသုးဒ့သၢ ဒီးသုးဒ့ခံန့ၣ် လဲၤနုာ်လီၤထုးပယီၤသုးဒီးမ့ၣ်ပိၢ်ဖဲဖဲန့ၣ် ဒီးပသ့ၣ်ညါဘၣ်ဝဲလၢပယီၤသုးန့ၣ် တဲဝဲဒၣ်အတၢ်သံတၢးထံၣ်လၢမဲာ်န့ၣ် သံဝဲဒၣ်ခဲလၢာ်ခဲဆ့န့ၣ် ယဲၢ်ဂၤ ဘၣ်ဒိဝဲခွံဂၤ သနာ်က့ခဲအံၤတၢ်ဃိထံအါထီၣ်တၢ်ဂ့ၢ်တၢ်ကျိၤန့ၣ် တၢ်တယာ်ဝဲလၢအသံကအါန့ၢ်ဒံးအဂၤ 10 ဘျဲၣ်မ့ၢ်နီၤ အဃိသတးဒီးတဂီၤညါအံၤန့ၣ် သ့ၣ်ညါဝဲဒၣ်ဖဲတၢ်လဲၤထုးလီၤမ့ၣ်ပိၢ်ဖဲဖဲန့ၣ် သိလ့ၣ်ခဲလၢာ်န့ၣ် လွံၢ်ခိၣ် ဟးဂီၤက့ၤဝဲခံခိၣ်ဒီး လဲၤထလၢဝဲခံခိၣ် သနာ်က့မီၤစိရိၤအသုးတကပၤန့ၣ် သံဝဲဒၣ်ယဲၢ်ဂၤ ဘၣ်ဒိဝဲဒၣ်ခွံဂၤန့ၣ်လီၤ. ဖဲအဝဲညၣ်ယံၤကၤကမၣ်စဲ ခီၣ်ထံးဖဲဖဲသထူၣ်ကီၢ်ဆၣ်အပူၤန့ၣ်လီၤ. အဝဲန့ၣ်ဒူသထူၣ်ကီၢ်ရ့ၣ်တကပၤသုးက့တၢ ဒီးတၢ်ကစီၣ်ဆဲးလဲၤကဒီးသးခံလၢအဝဲတခါန့ၣ်မ့ၢ်ဝဲဒၣ် ဒူသထူၣ်ကီၢ်ရ့ၣ်သထူၣ်ကီၢ်ဆၣ်နီၤ ပသ့ၣ်ညါဘၣ်လၢ သထူၣ်ဆူ တဲဝဲဒၣ် အဝဲ ဖဲသထူၣ်ဒီးကလဲၤဝဲဒၣ်ဆူ ဖးအါန့ၣ် တၢ်လီၢ်ဖဲဖဲန့ၣ် တၢ်သမံသမိးဒီးအက့ၤတက့ၢ်မ့ၢ်နီၤ ကျဲမုၢ်ခိၣ် တၢ်သမံသမိးဒီးအက့ၤတက့ၢ်န့ၣ် သ့ၣ်ညါဘၣ်ဝဲဒၣ်လၢ ဖဲလါ September ထီၣ် 5 သီ 2022 နီၤ ပသ့ၣ်ညါဘၣ်တနံၤဃီမ့ၢ်လၢဟါလီၤခီ 7 နၣ်ရံၣ်အဆၢကတီၢ်န့ၣ် သထူၣ်ဂီၤဖီၣ်စုကဝဲၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်သုးက့နီၣ်ဂံၢ်တၢ သုးရ့ၣ်ခံအပှၤသ့ၣ်တဖၣ်လဲၤနုာ်လီၤခးစဲးပြဲးဝဲဒၣ်လၢ စဲးပြဲးဝဲဒၣ်အဝဲ ပၢၤကီၢ်တၢ်သမံသမိးဒီးဝဲၤလၢဖျၢၣ်အံၤန့ၣ် အိၣ်ယီၤသးဒီးပယီၤသုးဒီးပၢၤကီၢ်သ့ၣ်တဖၣ်အဃိနီၤ တၢ်ထံၣ်ဝဲဒၣ်လၢပယီၤ မီၤစိရိၤအသုးဒီးပၢၤကီၢ်သုးန့ၣ် အိၣ်ဝဲဒၣ်ဖဲန့ၣ်အဂၤ 10 ဒီးဘၣ်တၢ်ခးဒီး 40 မမ ဖဲန့ၣ်ခံဖျၢၣ် ဒီးဘၣ်ဝဲဒၣ်တီတီဖဲ ဝဲၤအဝဲပၢၤကီၢ်အဒၢး အဝဲတၢ်သမံသမိးဒၢးပူၤဒီး သ့ၣ်ညါဘၣ်လၢ တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအိၣ်စ့ၢ်ကီး ခီဖျိသးလၢ အဝဲဒၣ် ပသ့ၣ်ညါဘၣ်ဝဲလၢတၢ်လီၢ်ဝဲအံၤန့ၣ် အဝဲဒၣ်ဖဲတၢ်ဘၢၣ်စၢၤဝဲတၢ်သမံသမိးဒီးကြဲးတၢ်ဘၢၣ်စၢၤဝဲအံၤန့ၣ်နီၤ အဝဲခီဖျိလၢအအိၣ်ဘူးဝဲဒၣ်ဒီး တဲဝဲဒၣ် အဝဲမီၤစိရိၤအသုး တၢ်မၤ 22 ခမရ 206 အသုးကလၢၤလီၢ်ဖးဒိၣ်ဖဲန့ၣ်အဃိသတးဒီး တဘျီဃီဖဲန့ၣ်ဒီး အဝဲမီၤစိရိၤသုးသ့ၣ်တဖၣ်န့ၣ် ပ့ၤက့ၤမ့ၣ်အူလီၤ တဲဝဲဒၣ် ပ့ၤက့ၤမ့ၣ်အူဝံၤအဆၢကတီၢ်ဒီး တဲဝဲဒၣ် ပဝဲ တပျဲလဲၤဝဲသိလ့ၣ်နီတကၠိၢ်လၢၤဘၣ်မ့ၢ်နီၤ တၢ်လ့လိၤက့ၤထီၣ်တပျဲလဲၤဝဲဒၣ်လၢၤဘၣ်. ဘၣ်ဆၣ်သနာ်က့တဂီၤညါအံၤန့ၣ် ပှၤသ့ၣ်ညါဘၣ်လၢအဝဲဒုးလဲၤကဒီးဝဲဒၣ် သိလ့ၣ်တၢ်လ့လိၤက့ၤထီၣ်သ့ၣ်တဖၣ်န့ၣ် ပျဲဝဲဒၣ်လံန့ၣ်မ့ၢ် ဖဲမဟါကဟါလီၤခီ 7 နၣ်ရံၣ်န့ၣ် ဘၣ်တၢ်လဲၤခးဒီး 40 မမ ဖဲန့ၣ် သနာ်က့တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလီၤတံၢ်လီၤဆဲးအီၤဒ်န့ၣ်နီၤ တၢ်ထၢဖှိၣ်ပာ်ဖှိၣ်ဝဲစရီတန့ၢ်တဝၢ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢ အဝဲဒၣ် သထူၣ်ဒီးဖးအါဘၢၣ်စၢၤဖဲဖဲန့ၣ် အဝဲခဲကယကပာ်လီၤသုဒီးယတၢ်ဂီၤလီၢ်ကိးအဖံးဖဲန့ၣ် သုကထံၣ်ဝဲလီၤက့ၤအိၣ်ဖဲန့ၣ်မ့ၢ်နီၤ. ဒီးတၢ်ကစီၣ်လီၢ်ခံကတၢၢ်တခါဒီး ကမ့ၢ်ဝဲဒၣ်ကီၢ်ဒီတဘ့ၣ်တၢ်ပာ်ဖှိၣ်ဝဲဒၣ်တၢ်သံတၢ်ထၢဖှိၣ်ဝဲဒၣ်စရီမ့ၢ်နီၤ. သနာ်က့န့ၣ် လၢအဝဲမုၢ်ကီၤယဖးဝဲဒၣ်တခါလၢအသံဝဲဒၣ်ယဲၢ်ဂၤခါန့ၣ် ခီဖျိလၢအသ့ၣ်ထုးဝဲတန့ၢ်ဘၣ် ယဆိကမိၣ်တဟါညါဘၣ် တၢ်ကစီၣ်န့ၣ်ကဟးထီၣ်လၢဖဲအံၤမ့ၢ်နီၤ တဂီၤညါတဟါညါဘၣ်န့ၣ်မ့ၢ်နီၤ. ဒီးဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်တၢ်ဂ့ၢ်တၢ်ကျိၤဝဲတခါန့ၣ် မ့ၢ်သ့ၣ်ညါဘၣ်ဝဲဒ်လဲၣ်န့ၣ် သ့ၣ်ညါဘၣ်ဝဲဒၣ်ဒ်အံၤ တဲဝဲဒၣ်နီၤ ဖဲလါ September ထီၣ်ဝဲဒၣ် 5 သီ 2022 အနံၤ တၢ်တနံၤညါအတီၢ်ပူၤ တၢ်ထၢဖှိၣ်ပာ်ဖှိၣ်ဝဲစရီလၢကီၢ်ဒီတဘ့ၣ်အပူၤန့ၣ် သ့ၣ်ညါဘၣ်ဝဲဒၣ်လၢကီၢ်သူလ့ၤအပူၤမ့ၢ်ဂ့ၤ လၢကီၢ်အဝဲ ကီၢ်စဲၣ်အဂၤသ့ၣ်တဖၣ်အပူၤမ့ၢ်ဂ့ၤန့ၣ် တၢ်ထၢဖှိၣ်ပာ်ဖှိၣ်ဝဲဒၣ်မီၤစိရိၤအသုးသံဒီးတၢ်ဖီၣ်သမူချၢးစရီသ့ၣ်တဖၣ်န့ၣ် တဲဝဲဒၣ်နီၤ အဝဲဒၣ်တၢ်လီၢ်န့ၣ် ကိးဒၣ်လၢ ဖဲပမ့ၢ်သ့ၣ်ညါလၢ အဝဲပသ့ၣ်ညါတၢတၢတီၤန့ၣ်မ့ၢ်ဝဲဒၣ် ကညီကီၢ်ကီၢ်သူလ့ၤ အဝဲတၢ်ပၢဟီၣ်ကဝီၤလၢအမ့ၢ်ဝဲကီၢ်ကရ့ၣ် မ့ၢ်နီၤ ကီၢ်ကရ့ၣ်တၢ်ပၢန့ၣ် ပယီၤမီၤစိရိၤသုးသံဝဲဒၣ်သၢဂၤ ဒီးမ့မ့ၢ်တၢ်လီၢ်ခံတီၤတတီၤန့ၣ်နီၤ တနံၤဃီဖဲလီၤနီၤ ဖဲအဝဲဒၣ်လါ September ထီၣ် 5 သီ 2022 န့ၣ် မကွေးတိုင်းနီၤ ပခုကၠူန့ၣ် မီၤစိရိၤသုးသံဒၣ်လွံၢ်ဂၤ ဒီးမ့မ့ၢ်လၢသုးက့လွံၢ်တကပၤအီၤဒ်န့ၣ်နီၤ တနီသရံၣ်တိုင်း ကိးဒၣ်တနီသရံၣ်ကီၢ်ဆၣ်ဖဲဖဲန့ၣ်နီၤ လၢအမ့ၢ်ဝဲဒၣ်ဘျ့ဒဝဲၢ်ကီၢ်ရ့ၣ် တနီသရံၣ်ကီၢ်ဆၣ်ဖဲဖဲန့ၣ်နီၤ ခဲလၢာ်ခဲဆ့န့ၣ် မီၤစိရိၤသုးသံဝဲဒၣ်ယဲၢ်ဂၤ ဒီးသံဒီးဘၣ်ဒိန့ၣ်ယဲၢ်ဂၤမ့ၢ်နီၤ သံဒီးဘၣ်ဒိန့ၣ်ယဲၢ်ဂၤ ဒီးမ့မ့ၢ်လၢ စကဲတိုင်း တကပၤန့ၣ် မၠီ လၢမၠီတကပၤန့ၣ်မ့ၢ်နီၤ မၠီကီၢ်ဆၣ်တကပၤန့ၣ် မီၤစိရိၤသုးသံဒီးဝဲခံဂၤ ဒီးကီၢ်သူလ့ၤနီၤ ပသ့ၣ်ညါဘၣ်ဒၣ်သ့ၣ်ဖၠူယၣ်ဟီၣ်ကဝီၤတကပၤန့ၣ်နီၤ ကီၢ်သူလ့ၤတၢ်ပၢသ့ၣ်ဖၠူယၣ်ဟီၣ်ကဝီၤတကပၤန့ၣ် ဘၣ်တၢ်ဖီၣ်ချုးဝဲမီၤစိရိၤသုးဖဲန့ၣ်ဃိးဂၤစ့ၢ်ကီးန့ၣ်လီၤ. ဒီးတနံၤညါအံၤ ပမ့ၢ်က့ၤကွၢ်လၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤနီၤ လၢပမ့ၢ်ကွၢ်လၢ ကီၢ်သူလ့ၤဒီးတလၢၤကီၢ်စဲၣ်ဘၣ်စၢၤအီၤဒ်န့ၣ် ဖဲန့ၣ်မီၤစိရိၤန့ၣ် အသံဝဲဒၣ်ခဲလၢာ်ခဲဆ့န့ၣ် ကဘၣ်လၢ 700 ဃိးဂၤညါမ့ၢ်နီၤ သနာ်က့န့ၣ် တၢ်ထၢဖှိၣ်ဝဲစရီတတုၤဒံးဘၣ်အဃိဒီး သ့ၣ်တဘိးဘၣ်ရၤလီၤဒံးဘၣ်န့ၣ်လီၤ. အဃိဒီးတနံၤညါလၢမ့မ့ၢ်ကွၢ်လၢခ့သ့ၣ်တၢ်ပာ်ဖျါဒ်န့ၣ် သံဝဲဒၣ်မီၤစိရိၤတကပၤန့ၣ် သံဒီးတၢ်ဖီၣ်ချုးသမူန့ၣ် 22 ဂၤ ဒီးမ့မ့ၢ်လၢ စကဲတိုင်း မင်းကင်းတကပၤန့ၣ် PDF သံကဒီးဝဲခံဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ တၢ်ပာ်ဖှိၣ်ဝဲဒၣ်တၢ်ထၢဖှိၣ်စရီန့ၣ်လီၤ. ဒီးတၢ်ကတိၤလၢယကတိၤသ့ၣ်တဖၣ် ဒီပုၢ်ဝဲၢ်ဘၣ်ကြၢးသ့ၣ်သ့ၣ်ဒီး အဝဲကဖုထံဖုထီသးမ့ၢ်နီၤ တထံၣ်န့ၣ်ဒ်မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ တၢ်ဖီၣ်သမူချုးဝဲဒၣ်မီၤစိရိၤအသုးဃိးဂၤလၢယ့ကီၢ်စဲၣ် ဒီးဘၣ်တၢ်ဖီၣ်အချုးဝဲ သုးက့တၢဒီးသုးက့ဃုအဆၢ ဖဲန့ၣ်တခါ ဃိးဂၤ ပၣ်ဃုာ်ဒီးသုးရ့ၣ်ခိၣ်ခံ ဒီးခံဂၤတခါ တၢ်ကဲထီၣ်သးလၢသုးက့လွံၢ် KNDO သုးရ့ၣ်ဃု ဒီးမီၤစိရိၤအသုးလၢအမ့ၢ်ဝဲဒၣ် အဝဲသုးရ့ၣ် ခလရ 12 လၢအမ့ၢ်ဝဲတၢ်မၤ 22 စုဒုၣ်စုတီၤဖီလာ်တၢ်ဒုးကဲထီၣ် မီၤစိရိၤအသုးသံဒီးဘၣ်ဒိဖဲန့ၣ်ယဲၢ်ဂၤ သံဝဲဒၣ်သၢဂၤဘၣ်ဒိခံဂၤ လၢတၢ်ဖီၣ်အဝဲဒၣ်သံဃုာ်ဒီးသုးဒ့ခိၣ်တဂၤန့ၣ်လီၤ. ဒီးသဝီဖိတကပၤဒီးဘၣ်ဒိဘၣ်ထံးဝဲအိၣ်ဝဲဒၣ် ဘၣ်ဒိဝဲသီခါတပၤဒီးအဝဲဒၣ် အဝဲသဝီဖိတဂၤမ့ၢ်နီၤ လၢအမံၤစီၤအဲၣ်စုယ့ၣ် ကိးဝဲမံၤန့ၣ်မ့ၢ်နီၤ. ဒီးတၢ်ကစီၣ်လၢဝဲတခါဒ်တဲတ့ၢ်အသိးလီၤ တဂီၤညါအံၤ ဂီၤခီ 3 နၣ်ရံၣ် ဆၢကတီၢ်တၢ်ထုးမ့ၣ်ပိၢ်နီၤ ဖဲညၣ်ယံၤကၤဒီးကမၣ်စဲ ဘၢၣ်စၢၤဖဲန့ၣ်ဒီး ဖဲသထူၣ်ကီၢ်ဆၣ်ဒီး မီၤစိရိၤသံဝဲဒၣ်ယဲၢ်ဂၤ ဘၣ်ဒိဝဲခွံဂၤ တၢ်ထံၣ်လၢမဲာ် သနာ်က့န့ၣ် တၢ်ကထၢဖှိၣ်ပာ်ဖှိၣ်က့ၤဝဲစရီလၢခံတပတီၢ်ဒံးန့ၣ်လီၤ. ဒီးဒူသထူၣ်ကီၢ်ရ့ၣ်စ့ၢ်ကီးဖဲလၢမ့ၢ်ဝဲဒၣ်သထူၣ်ကီၢ်ဆၣ်နီၤ ဒီးမ့ၢ်ဝဲသထူၣ်ပူၤ ကျဲမုၢ်လၢကသထူၣ်ကလဲၤဝဲဒၣ်ဆူ အဝဲဒၣ် အဝဲဖးအါန့ၣ်စ့ၢ်ကီး တၢ်ထုးမ့ၣ်အဝဲဒၣ်တၢ်လဲၤနုာ်လီၤခးပယီၤသုးဒီး 40 မမ ဖဲန့ၣ် သံဒီးဘၣ်ဒိအိၣ်ဝဲဒၣ်တၢ်မ့ၢ်သးတၢ်ထၢဖှိၣ်ပာ်ဖှိၣ်စရီတန့ၢ်ဒံးဘၣ်တခါန့ၣ်မ့ၢ်နီၤ. ဒီး အဝဲ တၢ်ထၢဖှိၣ်ပာ်ဖှိၣ်က့ၤစရီလၢကီၢ်ဒီတဘ့ၣ်အီၤဒ်န့ၣ် မီၤစိရိၤအသုးဒီးသံဒီးဘၣ်ဒိန့ၣ် 22 ဂၤ တၢ်ဖီၣ်သမူချုးဝဲဒၣ် တၢ်ဖီၣ်သမူချုးတနီၤဒီးသံဒီးဘၣ်ဒိ 22 ဂၤန့ၣ်လီၤ. ဒီးတၢ်ကစီၣ်အဂၤဒ်တအိၣ်နီတမံၤလၢၤဘၣ် ဒီပုၢ်ဒီဝဲၢ် အိၣ်ဒၣ်ထဲလီၤတဟါညါအံၤနီၤ. အဃိဒၣ်ဒီးအဝဲ ဒ်လဲၣ်ဒ်လဲၣ်ဂ့ၤ ဒ်တဲတ့ၢ်တၢ်လၢအပူၤကွံာ်အသိးလီၤ ဒီပုၢ်ဒီဝဲၢ်နီၤ မ်သုတၢ်ထံၣ်တၢ်တီကစၢ် တၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်လၢသုကဖံးကမၤ သုထီဘိန့ၣ် မ့ၢ်တၢ်ဆၢဂ့ၤသုထီဘိန့ၣ်လီၤ. အိၣ်ဆူၣ်အိၣ်ချ့ကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်လီၤ. တၢ်ဘျုး.